Hello hello ဒီပုၢ်ဝဲၢ်သ့ၣ် နကွၢ်စဲး, ဖိလိာ်ကျိထံဒိၣ်လီၤဖးန့ၣ်နကွၢ်နီၤအံၤ, အံၤလဲၤတုၤလၢအခီၣ်ထံး ယိၤလၢကျဲမုၢ်ဖးဒိၣ်ဒံးလီၤ, ယလဲၤမၤတုၤလၢအခီၣ်ထံးမး ယကနဲၣ်ယၤသုနီၤ, ဃိၣ်လိာ်ကျိဒိၣ်လီၤဖးန့ၣ် တၢ်စူၤခါဒ်ဟဲတုၤအီၤနီတဘျီဘၣ်အံၤ, ဟဲတုၤအီၤဆိတဘျီလီၤ ဃိၣ်လိာ်ကျိနကွၢ်ဒိၣ်လီၤဖးန့ၣ်, ထံထီၣ်ညါလၢဒၢဖးန့ၣ်, လဲၤမၤတုၤလၢအခီၣ်ထံးမးနဲၣ်ယၤသုနီၤ, okay. ဝံၤဒီးဝဲဟဲတုၤလၢဃိၣ်လိာ်ကျိခီၣ်ထံးလံ, ဒီးလၢမဲာ်ညါကထံအိၣ်ဖးယီၤကံၣ်ဧါ, တဘီဧါ, နကွၢ်တၢ်စူၤခါဒ်နကွၢ်, အိၣ်ဘိဘိဒီးအံၤ, အိၣ်ဘိဘိဒီးတၢ်ကျဲအံၤနကွၢ်အံၤ, ထံၣ်ဘၣ်နီတဘျီဘၣ်အံၤ, ဟဲတုၤတၢ်စူၤခါဟဲတုၤဆိတဘျီလီၤအံၤ သုမ့ၢ်အဲၣ်ဒိးဟဲဟးကွၢ်လၢတၢ်စူၤခါဒ်န့ၣ် ဟဲကွၢ်ဒ်နီၤ ထံကျိဒ်ဖးန့ၣ်လီၤ, အန့ၣ်လၢပၤန့ၣ်ဝဲလၢခါထူၣ်ကီၢ်သူလ့ၤ, လၢပၤန့ၣ် လၢတၢ်ဖီလာ်န့ၣ် ဃိၣ်လိာ်ကျိ ဃိၣ်လိာ်ကျိဒိၣ်လီၤဖးန့ၣ်ဒီး, ဟဲတုၤဘၣ်ဆိတခဲတဘျီလီၤ တၢ်စူၤခါန့ၣ်, တၢ်အါမဲာ်ညါကျဲန့ၣ် ဟဲတုၤနီတဘျီ, ဟဲတုၤဆိတဘျီလီၤ, okay okay နကွၢ်ဃိၣ်လိာ်ကျိဖးန့ၣ်လီၤနီၤ okay okay. ကဲဝဲသမူသကိးလၢထံၣ်ဘၣ်ကလါဒီး မ့ၢ်အဲၣ်ဒိးဟဲဟးယသ့နီၤ ပှၤလၢတနီၤနီၤဒ်ဆိကမိၣ်ထံၣ်ဘၣ်ဝဲအိၣ်ဒီဒူၣ်လၢခံဘျီသၢဘျီထံၣ်ဘၣ်မၤမၤလဲၣ်, မ့ၢ်လၢပှၤကျါဝဲပထံၣ်ဘၣ် တဘျီဒီးပထံၣ်ဘၣ် ဆိကတၢၢ်တဘျီလီၤလၢတၢ်စူၤခါန့ၣ်, ကဲပှၤလၢအဲၣ်ဒိးဟဲထံၣ်ဘၣ်ဒီးနဟဲသ့နီၤ, ကဲလၢသးလၢထးနီၤအံၤ, okay see you see you ထံၣ်လိာ်သးလီၤခံနီၤ. ကဲ ကဲလၢစ့ၢ်ကီးလီၤ, ကဲဃီသီတပူၤဝဲ, တဲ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 , ကဲဃီသီပူၤထီၣ် ထံခါန့ၣ်, ဟဲတုၤလၢခီၣ်ထံးကျါလီၤအံၤ,